ဒိၣ်ဖုမး ပှ့ၤဒိၣ်ဖုဆ့ကၤတစိၤဒၣ် ဆ့ကၤတစိၤအံၤနီၤ အဝဲဒၣ်ပှ့ၤ ထံကျိဖီလၢဆှးဒ်စ့မၤထီၣ်ထီနီၤဝဲနီၤ, ပှၤဝံဝံတၢ်တပၢၤ, ထါဆံကီးနၤ ယဲသးမၤသးယလဲၣ်, ပှၤနံၤနၤဟါလဲၣ်ကိးဒီး ဒီပုၢ်ဒီဝဲၢ်မုၢ်ဖါတံၢ်နီၤ တနံၤအံၤခဲအဝဲဒၣ်, အကဲဝဲဒၣ်ယ brother တဂၤ အိၣ်လၢ Australia န့ၣ်မး အကဲအိၣ်တီၤဃီတယါလီၤ, အကဲဝဲဒၣ်, အတဲဘၣ် ဝဲဒၣ်ဒိၣ်ဖုမး ပှ့ၤဒိၣ်ဖုဆ့ကၤတစိၤဒၣ် ဆ့ကၤတစိၤအံၤနီၤ, အဝဲဒၣ်ပှ့ၤ လၢတသီခံသီလၢကးဒိၣ်ဖုကးဝဲနီၤ, အဆိက့န့ၣ်ခံမၢလၢကယိၤနီၤ, တဲမ့ၢ်ပှ့ၤဒီး ဖဲစံတၢ်မး နာ်က့ပဟဲအီၣ်လၢကၠိ, လၢကၠိလၢ ဖိဒံဖိသၣ်ပကအီၣ်မးအံၤ, ပပှ့ၤအီၣ်ဆီအလူတံၢ်ဒီး သိၣ်တၢ်အံၤ ခံမၢ, တမ့ၢ်သးခုယၤဒိၣ်ဝဲ, နဆ့ကၤန့ၣ် နကၤန့ၣ်ဆူၣ်အီၤယဲနီၤ, ကၤလီၤဒီး မၤဘၣ်မၤဘၣ်အရ့နီၤ, ပှၤကၠိဖိမိၢ်ပၢ်ကွဲးဒီး အလူတံၢ်လံ, ပှၤဃိဆီလူၢ်ဃိတၢ်ဖိကျါန့ၣ် ဖါလံလဲၤထီၣ်ကၠိမး တနံၤအံၤကဲဖဲဖီဖါလံလဲၤကၠိမးအံၤ, လဲၤကၠိဒၣ်, အဝဲဒၣ် အဝဲ ဒိၣ်ဖု, နဝဲဆ့ကၤဆိနီၤဒိၣ်ဖုနီၤ, ဘၣ်လံနီၤဒိၣ်ဖုနီၤ, နတဲကၠီဃုတၢ်ဘျုး, အဲၣ်ဃုဝဲ နကၠီအဲၣ်ဃုတၢ်ဘျုး, တၢ်ဘျုးကၠီဃုတဲမူဒိၣ်, ထီၣ်ဝဲလဲၣ်လံ, ကတဲမးမးလီၤ, ပှၤလံလဲၤ, ဖါလံလဲၤခိၣ်နူာ်ဒုး, လဲၤဖံဆဲးလဲၤတၢ်တပှဲၤဃီလီၤနီၤ, ထီၣ်သငဲၤတဲဝဲလံလဲၣ်, ထီၣ်သငဲၤတဲဝဲလံလဲၣ်, စးဒၣ်ဒိၣ်ထီၣ်န့ၣ် စးဒၣ်ဒိၣ်ထီၣ်ထီၣ်သငဲၤဒါလီၤမး တုၤခါသငဲၤဒါလီၤလံလဲၣ်နီၤ, လၢခါသငဲၤဒါ ဖျိဘၣ်က့ၤထီၣ်သငဲၤဒါလီၤယနီၤ, မနုၤလံမၤဘၣ်ဘၣ်အီၤလီၤနီၤ, ကဲထီၣ်ကၠိကဲ ဖီမံမံအသးနီၤ. မ့ၢ်ဒ် ဒီးလၢအဆူၣ်အိၣ် ဖဲကၠီဖရ့တဘိတဘိဒူၣ်န့ၣ်, တၢ်ဒူၣ်မ့ၢ်ဝဲလဲၣ်, မ့ၢ်ဘၣ်လၢအဒိၣ်ဒူၣ်တၢ်ဒူၣ်, တၢ်ဒူၣ်န့ၣ်တမံၤဝဲနီၤ, ဘၣ်ယၤတံၢ်အဆူၣ်ပိာ်ပိာ် လဲၤထီၣ်လဲၤထီ ကးဒ်, ပှၤဒီးဖိဖါခံဂၤဖီကသူဝဲလဲၣ်, ထံကျိနီၤ, ထံကျိဖီလၢဆှးဒ်စးဒ်, ထံဖိန့ၣ်ဒ်မနုၤဒီးလီၤ, ပှၤအီၣ်ဝဲယၤ, တၢ်ခီဖျိဒီး တၢ်ခီဖျိဒီးအိၣ်ယံၤမနီၤ, ဘၣ်ဃ့ၢ်လီၤသးအံၤ, ဘၣ်ဃ့ၢ်လီၤသးအံၤ, ယ brother စီဃုဝဲ, လၢကၠိဖိမိၢ်ပၢ်ဃုတၢ်အံၤလီၤမးတဂ့ၤ, အီၣ်တၢ်အံၤ, နတသူလီၤနီတမံၤလဲၤဒဲးအီၤလီၤ. တ့မီ, ယဲဆီယၤ, ယဲဝဲနၤ. ဒိနဘီကဲအူတကံ နအီၣ်ပၠးဝဲဆၢယၤ, အီၣ်ပၠးလံ. ယဖိကမူၣ်ပၢ်ခါ, လၢဖံ, တၢ်မူယဖံ, ယဖံလၢပျီဖးလဲၢ်ညါန့ၣ်, ဖံပျီဖးလဲၢ် တၢ်ဟးလၢဘိၣ်အံၤဒီးလဲၣ်, ကဲတၢ်လံ ကဲတၢ်လံ, ယဃုပှၤအံၤ အီၣ်ဘၣ်ဖိကၠံလၢခီခိၣ်မၤထီၣ်သ့ မၤထီၣ်ထီနီၤဝဲနီၤ, ပှၤဝံဝံဝံတၢ်တပၢၢ် တနံၣ်ခဲ December ကစၢ်ကဟးယဲၢ်တဝဲ, ပဖိသၣ်ကၠိလီၤအံၤ ကညီကၠိလီၤလဲၣ်, ဟးတဃုဒါတဒါဃဲး, မ့ၢ်ဒိၣ်ဖုအီၣ်ဃိးဒံး, အီၣ်ဃိးပၠးအံၤတၢ်ဆၢယၤ ဒ်ဝဲမးဒ်ဝဲ. ခုလံယၤတဝံၤဒီး, ယၤလီၤယၤလဲၣ်, ထါဆံကီးနၤ ယဲသးမၤသးယလဲၣ်ယဲ, အဝံၤယၤ, အဆံဆံဟဲယဲ, အဃိးဒံးယဲ, ဖးန့ၢ်နီၤ, အဃိးဒံးယဲ, ပပပပ, ယမၤဒ်ဝဲအဃိးဒၣ်ဒံး, အီၣ်ခိၣ်ပယီၤ ဒ်ဝဲဒိၣ်ဖုအီၣ်ခိၣ်မ့ၢ်ဝံၤလီၤ ပှၤခါကအီၣ်ဝံၤကိးဒဲးလီၤ. ဝဲက့တနီၤဒီး ဝဲ ဘၣ်ကီၢ်ပူၤဝဲဒၣ်တနီၤလံ ဝဲ ဝဲက့တနီၤဝဲဂၤ ဘၣ်ကီၢ်ပူၤဝဲဂၤ တၢ်တနီၤဒီး အအံသၣ်စှၤဝဲ ယဲတမၤသးယဲလီၤ. ဘၣ်ဘၣ်ဘၣ် ထံဆးနီၤ. ဒ်ဘၣ်လံ ဖံကလၤအီၣ်ခိၣ်အီၣ်ခိၣ်ယဲဖံလဲၣ် ဝဲဖံနၢ်လ့လ့ ဖံနၢ်လ့ ဟဲဆ့ကွဲးကွဲးကွဲး အူဒီး အူမထဲမထီမထီ အူထဲထဲထဲ အူ အူ အူဒ်သိး အဝံၤအဖံလဲၣ် သၣ်ဆၢ ဆိကမိၣ်ဘျါကဲးနီၤ ပာ်ပူၤနီၤ အလိၣ်အါသိကဲးဧါ ဘၣ်ခွဲးခွါက့ၤပှ့ၤထံလီၤအံၤ တထံနီၤ လၢလၢလၢ ဝံၤညါနီၤ ပှၤန့ၣ်လံၤခွါအဲၣ်ဃူ ကံလီၤ အဝံၤဧါ တဲတၢ်ဘျုးလၢလံၤခွါဒ်န့ၣ် လံၤခွါ လံၤခွါ ဃုန့ၢ်ယၤန့ၣ် ဖုတဂၤယဲဒ်န့ၣ် လဲၣ်နီၤ အဝဲန့ၣ် နဆ့ကၤဝါမး တဝါ ကဆ့ကၤဝါဒီး နဘၣ်သိၣ်လိဒိၣ်ဖု နဘၣ်သိၣ်လိဒိၣ်ဖုလံၤက့နီၤ ကါကံ မး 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 ကါကံလီၤမး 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 လဲၤယါနၤ ဝါ ဒီးမ့ၢ်ခွါအိၣ်လဲၣ် ဝါ ကၠီဘီၣ်မးနီၤန့ၣ် ဖဲဘီၣ် ကၠီဘီၣ် ကၠီဘီၣ် အဝဲဘီၣ် ဘီၣ် နဘီၣ်မလီၤဒ်လဲၣ် ဝ့ၢ်တန့ၢ်တၢ်ချီ အဝဲမ့ၢ်လၢကၠိဝဲနံၤကဲ ညါလီၤဒ်န့ၣ် တဆါညါလီၤမးနီၤ ဝ့ၢ် ဝ့ၢ်မုၢ်ကတိၢ်မုၢ်နီၤ ဝံၤလဲၤလဲၤ နီၤဖှဲးယဲလံ အိၣ်ခိးဒ်သိး တဘျီန့ၣ်သုကသူဒံးဒီး န့ၣ်လၢပာ်ဖုလၢခွါန့ၣ် မၤလၢမၤဆါဖိမိၢ်ခိးဘျၢလီၤ သူမ့ၢ်ဝဲန့ၣ်ဘျီဃီန့ၣ် ရိ အသးမုၢ်ဘျုးနၢ်စှၤလၢ ဘၣ်မၤအသးလိသးလိယၤ အသးလိလိမး တဂၤလံနီၤ Wow. သရၣ်မုၣ်အီၣ်န့ၣ်လီၤ, သရၣ်မုၣ်ယါလီၤဘၣ်, မိၢ်ပၢ်လၢယါလီၤ, ဘူးလီၤန့ၣ်. ဖးလံလဲၤဒီး, ဖးလံလဲၤဒီး ဒ့မုၣ်ပဒိးအီၣ်ဆါညါဘၣ်နီၤဝဲ. ပလံလဲၤလဲၤတံၢ် ပလံလဲၤဝါဘၢဆီညါ, အလံမၤတံၢ်န့ၣ်, အလံလဲၤဝါဘၢဒီး, လဲၤဖးန့ၣ်ဒီး နဝါလီၤဘၣ်ယမ့ၢ်ဧါ. ဟဲက့ၤလၢ, တၢ်မူကၠိခိၣ်တအီၣ်မ့ၤလၢပျၢၢ် အဝဲန့ၣ်န့ၣ် ဘဲဒၣ် အဝဲ အိၣ်ခိးနီၤ, အိၣ်ခိးနီၤ ပပၢ်ဒိၣ်ကမၤန့ၢ်မ့ၢ်တခွါနီၤ, အဝဲနီၤ, ဝဲလဲၤအီလံနီၤ ဝဲတနံၤခဲနီၤ, တၢ်ယါန့ၣ် ဝဲဒၣ်ပှၤလၢယါလၢခဲနီၤ, အဝဲဖဲလဲၣ်, မၤသးယါဖဲလဲၣ်, အဃိ ယါလံဃိ ပှၤဘၢဘၢမဲ, ဘၢဘၢမဲနီၤ တဘူၣ်နီၤ, တမ့ၢ်ကၠီဝဲကၠီကစံၣ်ညီၣ်လီၢ်ခံနီၤ, ဒီးမုၢ်ဘၣ်ပှဲၤ အဝဲဖဲလဲၣ်နီၤ, အလိၤတံၢ်လၢခံကဖီပှဲၤဒီး ဝ့ၢ်ဝ့ၢ်ဖိဒီး, ယါဆိ ယါဆိ, ဖဲလဲၣ်ယါ, တံၢ်ဆီဘီညါဒ်ဝံၣ်ဂၤဒီး ဆိက့ၤဝဲဒီး ဖိသၣ်ပှဲၤတၢ်ဘၣ်ကွၢ်ဒီး, ဖိသၣ်တၢ်ဘၣ်မုၣ်ကွၢ်ပှဲၤလီၤအံၤန့ၣ်, ဖိသၣ်ကၠိဖိမိၢ်ပၢ်ပှဲၤလီၤ. ဘၣ်ကွၢ်မ့ၢ်ဘၣ်ကွၢ်တဲနီၤ ဒ်ဘျၣ်အါဒ်သိးဒီး က့ဘီထံဝံၣ်မး. ဒီပုၢ်သးကၢ် ဒီပုၢ်သးကၢ်န့ၣ်, မၤယဲန့ၣ်လၢဖံဆံလဲၣ် အီၣ်မ့ၢ်ချုးဝဲဒၣ်မၤယဲနီၤ, မၤယဲန့ၣ်ဒ်မုၢ်တၢ်အီၣ်မ့ၢ်ချုးဝဲလဲၣ်, ဖဲလဲၣ်မၤဆၢညါလိၣ်ဒံးဧါ, အိၣ်လံနီၤ, ကနၤလီၤမ့ၢ်ဖဲလဲၣ်နီၤ. မၤသရၣ်မုၣ်ပိာ်အိၣ်လီၤကွၢ်, ဟဲဆိကွဲကွဲကဲကဲကွဲကွဲ. တၢ်မုၢ်ကၠိခိၣ်လဲၣ်, စးမနကတဲတၢ်မံၤမံၤယါန့ၣ်, နတဲနပုၢ်ဒ့အဲၣ်ဃူလၢ Australia န့ၣ် တၢ်ဘျၣ်ဖိမံၤမံၤယါ. ဘၣ်တဲဧါ. စံးဘျုးစံးဖှိၣ်ဘၣ်နၤလၢနဒီအီန့ၢ်ပဖိပလံၤသ့ၣ်တဖၣ် တၢ်အီၣ်တၢ်အီ, ဒီးဆီညၣ်ဖးသၣ်ကျါ ပထံၣ်ဘၣ်လၢ အီၣ်ဝံၣ်ကိးဂၤဒဲးလီၤမး တၢ်အၢတၢ်သးခုဒိၣ်မး, ဒီးမ်ယွၤဆိၣ်ဂ့ၤနၤ တၢ်ဘျုးတၢ်ဖှိၣ်ဒိၣ်မးလၢနၤ, ဒီးတၢ်အိၣ်မူထီဘိ ယွၤဆိၣ်ဂ့ၤနၤ. ဆိၣ်ဂ့ၤနၤ brother နၤဝါ, တၢ်ဘျုး ယွၤဆိၣ်ဂ့ၤနၤ တၢ်ဘျုး. ဘၣ်မ့ၢ်ဝံသးတီ ဒီပုၢ်ဝဲၢ်မ့ၢ်ခံခွါလံ, ဝဲဖံလဲၣ်မၤခွါဒၣ်ဖံလဲၣ်, မ့ၢ်မၤဒီးလီၤခီလံ, ဒီပုၢ်ယါခံခွါလံ ဒီပုၢ်ယါခံ, ဒီပုၢ်ဝဲၢ်ခိၣ်သၣ်ဃံ, လၢမး ယဖိဒိၣ်မုၣ်လၢထံမီၤကွ့ၢ်ထီၣ်ကၠိလၢထၣ် ယ brother ဝဲဒၣ် ကမ့ၢ်လၢ ဒါပ့ၤ တံဒါပ့ၤ တံဒါပ့ၤဆၢမး န့ၣ်အကဲဒီပုၢ်ဝဲၢ်သၢဂၤ ဒီခွါသၢဂၤ, ကၠိထံၣ် လၢတၢ်အံၤ ဒိၣ်ဖုမၤနၢၤအီၤဘၣ်, ဒိၣ်ဖုနၢမူယါ, အဲၣ်ဒၣ်သးဒိၣ်ဝဲနီၤ, အကစၢ်ဘၣ်ဟဲလီၤလၢခီၣ်န့ၣ် အံၤသီညါဝဲယါနီၤ, နကဟးအ့စ့ဒီးဝဲနဟးညီနုၢ်လံနီၤ. ဃ့ဘၣ် အီၣ်မ့ၤဧါ ထံၣ်ဝံၤလၢဖံအဖံဒီးအီၣ်မီၤ, အလံၤအီၣ် ပှၤမိၢ်အီၣ်မ့ၤ ပှၤအီၣ်မ့ၤ ဒိၣ်ဖုအကၠီခီန့ၢ်ပှၤဖိ, တနၤယပှဲၤစံပှဲၤကနၤကိးဂၤဒဲးလီၤ နကွၢ်ယ သူၣ်ဆးသးဆး, အီၣ်မီၤသ့,